ဟါလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်ခဲလၢာ် ဒီပုၢ်ဒီဝဲၢ်တံၤသကိးသ့ၣ်တဟါညါအံၤ, ဟံးန့ၢ်ကဒီးတၢ်ကစီၣ်လၢ The News အ page ပူၤတခါ, တၢ်ကစီၣ်တခါယတဲညီလိၤလိၤ ယဟးဃုပသံလၢမုၢ်ဂီၤန့ၣ် ယထံၣ်န့ၣ် ယထံၣ်လံလၢ X အပူၤန့ၣ်, တၢ်မ့ၢ်တၢ်အိၣ်ပှၤကွဲးလီၤဝဲဒၣ်တထီဘၣ် ကွဲးလီၤဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤလီၤ လၢအဝဲဒၣ် bribery တၢ်ဆါတၢ်ပှ့ၤလၢ online အလီၢ်ပှၤဒွဲၣ်တတီၤကဒီးလံ လၢယိၤတၢ်ကစီၣ်န့ၣ် တကွဲးလီၤဝဲဒၣ်ဘၣ်, လၢ X အပူၤန့ၣ်ဒုးယထံၣ်လံနၤ, အဃိသတးဒီးန့ၣ်ဒီး ယဟးဃုဟးဃုသီတဂီၤကျၢၤ တတဲလီၤဘၣ်တံၤသကိးဘၣ်, ယမၤဝ့ၢ်မၤဝီၤ ယမံဘၣ်တၢ်ယပီၢ်ဂဲၤထၢၣ် တကၠိဖိယထံၣ်အီၤ The News ကွဲးလီၤဝဲဒၣ်လံ, အဃိသတးဒီးန့ၣ်ဒီး ယကတဲဂုာ်တံၤဖိသကိးဖိန့ၣ်လီၤ. The News ကွဲးဝဲဒၣ်တထီလၢကဲဆီဘၣ်, ဒီးယအိၣ်ဃုာ်စ့ၢ်ကီးဒီးတၢ်ဂီၤမူ, ဒီးအဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤ အတၢ်ဂီၤမူစ့ၢ်ကီးန့ၣ်လီၤ. တၢ်ကစီၣ်တခါအံၤ The News ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ Ukraine พังอีกหนึ่งสาขา คลังอีคอมเมิร์ซยักษ์ใหญ่รัสเซีย สัปดาห์เดียววอดไปเกือบครึ่ง တဲဝဲဒၣ်လၢ Ukraine ဒွဲၣ်ကဲၤကဒီးဝဲဒၣ် e-commerce တၢ်ဆါတၢ်ပှ့ၤ online အလီၢ်ဖးဒိၣ်လၢ Russia အလီၢ်တတီၤကဒီးလံ တဲဝဲတနွံန့ၣ် အဝဲဒွဲၣ်တပျုာ်ဝဲဒၣ်ထံၣ် ဘူးကလွဲၤကွံာ်ဖးဖီဃီ တဲဝဲဒၣ်ကကန့ၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 22 နွံ 2026 အဝဲအံၤဒုး ယဆိကမိၣ်သးလၢ Russia မ့ၢ်တဆီလီၤသးဘၣ်တမံၤဒုး Ukraine ကဟးဒွဲၣ်တရူးအတၢ်ဒံးတဘျုးတီၤ, bribery အတၢ်လီၢ်လၢဒွဲၣ်ဝဲဒၣ်လၢအပူၤကွံာ်န့ၣ်ခံတီၤန့ၣ် အအါ နကိးဟူလၢၤဘၣ် ကဲထီၣ်တၢ်အိၣ်ဒ်လဲၣ် ဟံၣ်ထူၣ်လဲၣ်လဲၣ် အအံၤခါချုးကဒီးဝဲဒၣ်တတီၤလံ တဲဝဲဒၣ်လၢ drone ถล่มระลอกสอง drone ถล่มระลอกสอง คลังสินค้าใหญ่ยักษ์อีคอมเมิร์ซรัสเซีย bribery อีกแห่ง တဲဝဲဒၣ်လၢ Ukraine အ drone န့ၣ် တပျ့ၤကဒီးဝဲဒၣ်တဘျီကဒီး လၢအမ့ၢ်ဝဲဒၣ် bribery တၢ်ဆါတၢ်ပှ့ၤလၢ online အလီၢ် အတၢ်ဖိတၢ်လံၤအလီၢ်ဖးဒိၣ်တတီၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ် တဲဝဲဖဲတၢ်တဂီၤညါအံၤ ฝูงโดรนโจมตีระยะไกลของกองทัพยูเครน Ukraine အ drone လၢအယူၤတၢ်ယံၤသ့ၣ်တဖၣ်န့ၣ်ဒီး လဲၤယူၤစုထံးကဒီးဝဲဒၣ် တၢ်ပာ်ဃာ်တၢ်ဖိတၢ်လံၤ တၢ်ဆါတၢ်ပှ့ၤလၢ online အလီၢ် လၢအမ့ၢ်ဝဲဒၣ် bribery company ဖးဒိၣ် ကိးဝဲဒၣ်လၢ e-commerce လၢ Russia အကီၢ်န့ၣ် တဘျီညါအံၤန့ၣ်ဒီး အိၣ်ဝဲဒၣ်လၢဝ့ၢ်န့ၣ် ကိးဝဲဒၣ်မံၤလၢ Nevinnomyssk ဒီးတၢ်လီၢ်လၢအဂၤတတီၤန့ၣ် အဝံသးစူၤ လၢဝ့ၢ် Nevinnomyssk လၢဟီၣ်ကဝီၤကိးဝဲဒၣ် Stavropol အတၢ်လီၢ် တဝီညါအံၤအိၣ်လၢ Russia အကီၢ်ဆၢလာ်န့ၣ် တဲဝဲဒၣ် drone အတၢ်ယူၤစုထံးတဘျီညါအံၤ မ့ၣ်အူကဲထီၣ်တပျုာ်တပျီၤထံၣ်န့ၣ် နကွၢ်တဘူၣ်ကွၢ်တကဲလၢၤဘၣ် ဒ်သိးဒီးကဲထီၣ်လၢညါန့ၣ် ကဲထီၣ်ကံကဲဂီၤလီၤ တၢ်ဘၣ်သိးဒီးပီၣ်လဲၣ်မ့ၣ်အူနိၣ်မ့ၣ်အူဖးဒိၣ်န့ၣ် တဝီညါအံၤတဲဝဲဒၣ်ပှၤဘၣ်ဒိဝဲဒၣ် တစှၤန့ၢ်ယဲၢ်ဂၤဘၣ်န့ၣ်လီၤ. မ့မ့ၢ်လၢတၢ်သံတၢ်ပှၢ်ဒုးတဘၣ်တၢ်ပာ်ဖျါဝဲဒၣ်ဒံးဘၣ်. လၢ Ukraine တကပၤန့ၣ်ဒီး အဝဲတဲဝဲဒၣ်ကကါအံၤ คลังสินค้าขนาดใหญ่ของบริษัท Wildberry หลายแห่งถูกใช้เป็นฐานยุทธศาสตร์ของกองทัพรัสเซีย Ukraine န့ၣ် ဃုသ့ၣ်ညါဝဲဒၣ်လီၤတံၢ်လီၤဆဲးလံ တဲဝဲဒၣ် တၢ်လၢ Wildberry အ company အတၢ်ပီးတၢ်လီသ့ၣ်တဖၣ်အံၤန့ၣ် ကျဲကျီၢ်ဃုာ်အသးဒီးသုးအတၢ်ပီးတၢ်လီအဃိ မ့ၢ်တၢ်ဘၣ်ဘျုးကဲဘျုးလၢ သုး Russia သုးသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ဝံၤဘျီန့ၣ် Volodymyr Zelensky Ukraine အကီၢ်ခိၣ် အဝဲတဲဝဲဒၣ် ยืนยันยุทธการถล่มโครงสร้างพื้นฐานทางการค้าส่วนหน้า โดยระบุว่าคลังสินค้าเป็นศูนย์ขนส่งขนาดใหญ่เหล่านี้ ไม่ใช่เพียงพื้นที่กระจายสินค้าพลเรือนทั่วไป แต่ถูกกองทัพรัสเซียใช้เป็นฐานโลจิสติกส์ในการกักเก็บชิ้นส่วนอิเล็กทรอนิกส์ Volodymyr Zelensky Ukraine အကီၢ်ခိၣ်အဝဲတဲဝဲဒၣ်ကကါအံၤ အၢၣ်လီၤဝဲဒၣ်လၢ ပမၤဟးဂီၤကွံာ်ကဒီး တၢ်ဆါတၢ်ပှ့ၤအလီၢ်သ့ၣ်တဖၣ်အံၤတတီၤကဒီးလံ. အဝဲတဲဝဲဒၣ်ကကါအံၤ Zelensky န့ၣ် အဝဲတဲဝဲဒၣ်လၢတၢ်ဆါတၢ်ပှ့ၤအလီၢ်ဖးဒိၣ်တတီၤအံၤန့ၣ် တမ့ၢ်ထဲ တၢ်ပီးတၢ်လီယိယိ လၢပှၤဝ့ၢ်ဖိပှၤသဝီဖိသ့ၣ်တဖၣ်ပှ့ၤသူဝဲဒၣ်ဘၣ်. Russia အသုးန့ၣ် သူစ့ၢ်ကီးဝဲဒၣ် Wildberry တၢ်အတၢ်ဆှၢထီၣ်ဆှၢလီၤ အခီပညီတၢ်လၢအဝဲ company ဖးဒိၣ်ယါန့ၣ် အိၣ်ဒီးအကါမ့ၢ်နီၤ လၢကဘၣ်ဆှၢထီၣ်ဆှၢလီၤတၢ်ဖိတၢ်လံၤ လဲၤကီၢ်လၢန့ၣ်ဘ့ၣ် အဝံသးစူၤလဲၤလၢဝ့ၢ်န့ၣ်ဖျၢၣ်န့ၣ်ဖျၢၣ်န့ၣ်ဖျၢၣ်န့ၣ် အဃိသတးဒီးန့ၣ် တဲဝဲဒၣ်သုး Russia အသုး သူစ့ၢ်ကီးဝဲဒၣ် Wildberry အတၢ်ဆှၢထီၣ်ဆှၢလီၤအံၤန့ၣ် ကျဲကျီၢ်ဃုာ်စ့ၢ်ကီးဒီး ဘၣ်တဘျီဘျီမ့ၢ်နီၤ ဆှၢဃုာ်စ့ၢ်ကီးဝဲဒၣ်ဒီးသုးအတၢ်ပီးတၢ်လီသ့ၣ်တဖၣ် ဒ်အမ့ၢ်ဝဲဒၣ် electronic သ့ၣ်တဖၣ် ဒီဒူၣ်ဒီထၢညါ တဘျီ อุปกรณ์นำทางและชิ้นส่วนประกอบสำหรับการผลิตโดรนทางทหาร ပာ်ဃုာ်စ့ၢ်ကီးဒီး drone အတၢ်ပီးတၢ်လီသ့ၣ်တဖၣ်န့ၣ်လီၤ. အဃိန့ၣ်ဒီးတဲဝဲဒၣ် ပဘၣ်ကျဲၤကွံာ်လီၤ ပမၤတဘၣ်ဘၣ်နီၤ. ขณะที่ทางฝั่งรัสเซียได้ออกมาประณามว่าเป็นยุทธการก่อการร้ายที่มุ่งเป้าทำลายทรัพย์สินและชีวิตของพลเรือน မ့မ့ၢ်လၢ Russia တကပၤဃီန့ၣ်ဒုး ဟဲထီၣ်ပဲာ်အၢပဲာ်သီဝဲဒၣ် Ukraine တဲဝဲဒၣ်အဝဲအံၤနီၤ မ့ၢ်ပှၤအၢပှၤသီအတၢ်မၤလီၤ. မ့ၢ်တၢ်မၤဟးဂီၤဝဲဒၣ် ပှၤဝ့ၢ်ဖိသ့ၣ်တဖၣ် အတၢ်ပီးတၢ်လီ လၢတၢ်လၢအကဲဘျုးကဲဖှိၣ်လၢပှၤဝ့ၢ်ဖိသ့ၣ်တဖၣ်အဂီၢ်မး အဝဲအံၤမ့ၢ်တၢ်လၢ Russia တူၢ်ဝဲဒၣ်တန့ၢ်ဘၣ်ဒီးထီဒါဝဲဒၣ်ဒူဒူန့ၣ်လီၤ. တကးဒံးဘၣ် ပှၤတဂၤဧၢ, တကးဒံးဘၣ် လၢအဝဲဒၣ်တၢ်ခးဝဲဒၣ် တၢ်လဲၤဒွဲၣ်ကဲၤထီၣ်ဝဲဒၣ် Wildberry အတၢ်လီၢ်လၢဝ့ၢ် Nevinnomyssk တတီၤအံၤန့ၣ် တကးဒံးဘၣ် တဲဝဲလၢအဂၤတတီၤကဒီး တဲဝဲဒၣ်လၢ กับการถล่มคลังสินค้าอีกแห่งในเมืองครัสโนดาร์ ส่งผลให้ในช่วงสัปดาห์ที่ผ่านมา ศูนย์กระจายสินค้าขนาดใหญ่ระดับท็อป 10 ของ Wildberry ทั่วประเทศรัสเซีย ทั้งในมอสโก ตัมบอฟ และพื้นที่ภาคใต้ถูกฝูงโดรนพุ่งโจมตีพังทลายและได้รับความเสียหายหนักไปกว่าครึ่งหนึ่ง တဲဝဲဒၣ်လၢ Nevinnomyssk န့ၣ် တကးဒံးဘၣ် လၢ Krasnodar တတီၤသနာ်က့ ဘၣ်တၢ်လဲၤဒွဲၣ်ကွံာ်စ့ၢ်ကီးဝဲဒၣ်. အဃိသတးန့ၣ် တဲဝဲဒၣ်တၢ်ပီးတၢ်လီ လၢအမ့ၢ်ဝဲဒၣ် တၢ်ဝံသးစူၤ တၢ်ဆှၢထီၣ်ဆှၢလီၤအလီၢ် e-commerce တၢ်ဖိတၢ်လံၤ တၢ်ဆါတၢ်ပှ့ၤအလီၢ် ကိးဝဲဒၣ် top 10 အပတီၢ် လၢ ပကတဲလဲၣ် မ့ၢ်တၢ်ဆါတၢ်ပှ့ၤလီၢ်လၢအဒိၣ်မး လၢအိၣ်ဝဲဒၣ်လၢနီၣ်ဂံၢ် 1 တုၤလၢ 10 အ list ပူၤသ့ၣ်တဖၣ်န့ၣ် ဘၣ်တၢ်မၤဟးဂီၤကွံာ်ဝဲဒၣ် လၢအအိၣ်ဝဲဒၣ်လၢ Moscow မ့ၢ်ဂ့ၤ Tambov မ့ၢ်ဂ့ၤ ဒီးအဝဲဒၣ်လၢ Russia အကီၢ်ဆၢလးတကပၤသ့ၣ်တဖၣ်မ့ၢ်ဂ့ၤန့ၣ် ခါခါအံၤတဲဝဲဒၣ် Ukraine အ drone ယူၤစုထံးမၤဟးဂီၤဒွဲၣ်ကဲၤမၤဟးဂီၤကွံာ်ဝဲဒၣ် ကလၢာ်ကွံာ်ဝဲဒၣ်ဖးဖီလံ. အတၢ်န့ၣ်မ့မ့ၢ်ကန့ၣ်န့ၣ်ဒုး ယဆိကမိၣ်သး Wildberry တၢ်ဖိတၢ်လံၤအလီၢ် မ့တမ့ၢ်ဘၣ်ဃီ တၢ်ဖိတၢ်လံၤအလီၢ်လၢအလီၤဂာ်ဒ်သိးဒီး Wildberry အတၢ်ပီးတၢ်လီအလီၢ်ကဲန့ၣ် ကအိၣ်ဒံးဖးဖီဒံး. အဃိန့ၣ်ဒုး ယဆိကမိၣ်သး ဘၣ်တဘၣ်ပှၤသ့ၣ်တဖၣ်န့ၣ်ဒုး ကဘၣ်ကၠီၣ်ထံလီၤအသးလီၤ. ယတၢ်လီၢ်ကဘျးဆံးယံာ်လဲၣ်, ကဘျးဆံးယံာ်လဲၣ်. ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် สร้างความระส่ำระสายครั้งใหญ่ต่อระบบขนส่งพาณิชย์ และห่วงโซ่อุปทานทางทหารของฝ่ายรัสเซียที่หนักหน่วง တဲဝဲဒၣ် တၢ်နုာ်လီၤဒွဲၣ်ကဲၤမၤဟးဂီၤသ့ၣ်တဖၣ်အံၤန့ၣ် အဝဲဒၣ်ကဲထီၣ်မးတၢ်ဘၣ်ဒိဘၣ်ထံး တၢ်လၢအကဲဘျုးဒီး Russia သုးသ့ၣ်တဖၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး မၤတဘၣ်ဘၣ် ပှၤလၢအဘျၢလီၤဘၣ်မုၢ်ကျိၤဝဲၤကွာ် လၢ Wildberry အ company ဖးဒိၣ်တခါအံၤအပူၤန့ၣ် ပထံၣ်ဘၣ်လၢဟဲထီၣ်ကအုကကွါလၢ X အပူၤတဘျုးဂၤညါနၤ, ယထံၣ်ဘၣ် Russia မုၣ်အိၣ်တဂၤ တဲဝဲဒၣ် ကယဲၢ်မ့ၢ်သးကျိၣ်သးစ့န့ၣ် သးဘျၢလီၤဃာ်လၢတၢ်တခါအံၤအပူၤ လီၤမၢ်ကွံာ်လၢကၠီ, အူအီၣ်ကွံာ်လၢကၠီ တဲဝဲဒၣ်. ခါခါအံၤန့ၣ် သးစ့န့ၣ် လၢ bank ပူၤအိၣ်တ့ၢ်က့ၤ 3 dollar တ့ၢ်လီၤ တဲဝဲဒၣ်. 3 dollar, 3 dollar ဘျီ တၢ်ကအိၣ်တ့ၢ်က့ၤတၢ်တပီၢ်ဘျဲၣ်က့ၤဒီး အဃိသတးဒီးန့ၣ် အဝဲတဲဃီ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  ဘၣ်ဆၣ်နာ်က့ဒီး လၢအတၢ်ပိာ်တၢ်တဲအကျါန့ၣ် ကပာ်ဒ့ၣ်ပာ်ကမၣ်ကွၢ် အတၢ်လ့ၤခိၣ်ပူတံၢ်တဂၤန့ၣ် တထံၣ်ဘၣ်တပာ်ဒ့ၣ်ပာ်ကမၣ်ဝဲဒၣ်ဘၣ်. ဒီးမၤတဘၣ်ဘၣ် တၢ်လၢတၢ်ကၢ်အံၤမ့ၢ်န့ၣ်ဒုးမ့ၢ်လီၤ အဝဲ ပှၤလၢအဘျၢလီၤမုၢ်ကျိၤဝဲၤကွာ် ပှၤလၢအပၣ်ဃုာ်ပၣ်ဂီၢ် လၢ Wyvern အတၢ်ဘျုးတၢ်ဖှိၣ်အကျါ ပှၤလၢအဘျၢလီၤဃာ်ကျိၣ်စ့သ့ၣ်တဖၣ်န့ၣ်ဒုး အသးကဘၣ်ဒိဒၣ်ဃီ, တၢ်လၢ company ဖးဒိၣ်ကဲအံၤန့ၣ် အါတက့ၢ်လၢ ပှၤအါဒံအါဂၤပာ်ဖှိၣ်လိာ်သးစ့ဒီး ဒုးအိၣ်ထီၣ်တ့ထီၣ်ကကန့ၣ်မး, ဒ်သိးဒီး ဘီရံစးဖးဒိၣ်ဖးဒိၣ်ဒ်သိးလၢဘီကီၢ်ပူၤသနာ်က့ကန့ၣ်က့ အဝဲသူဝဲသ့ၣ်တဖၣ်တနီၤပာ်ဖှိၣ်လိာ်သးစ့ ကကွဲၢ်လၢအကထိလၢအကလး လဲၤဘျၢလီၤဝဲဒၣ်ကျိၣ်စ့တ့ထီၣ်မၤထီၣ်တၢ်, ဝံၤဘျီန့ၣ်ဒီး အတၢ်ကဲဘျုးန့ၣ်ဒီး အသူဝဲနီၤအီၣ်လီၤက့ၤသးမး, လၢပှၤဟဲဆါတၢ်ပှ့ၤတၢ်လၢ super ဟ့ၣ်တၢ်ဒိတ့ထီၣ် supermarket တဖျၢၣ် တူၢ်လၢာ်သကိးဝဲဒၣ်က့ ဝံၤဘျီန့ၣ်ဒီး ပှၤဟဲငါတၢ် ပှၤဟဲဆါတၢ် တၢ်လၢအအီၣ်ဘၣ်က့ၤဝဲဒၣ်န့ၣ်ဒီး နီၤအီၣ်လီၤက့ၤသး percent မနုၤမတၤသ့ၣ်တဖၣ်မး, အဃိသတးဒီးန့ၣ်ဒီး Wyvern သနာ်က့ကန့ၣ်က့လီၤ ပှၤလၢအဘျၢလီၤဘၣ် ကျိၣ်စ့သ့ၣ်တဖၣ်ဒီး အတၢ်အူအီၣ်ကွံာ်ကန့ၣ်ဘျီဒီး လီၤမၢ်ကွံာ်ဝဲဒၣ်ခဲလၢာ်လၢမ့ၣ်အူပူၤန့ၣ်, အဃိန့ၣ်ဒီး ဟဲထီၣ်တဲတၢ်ပှဲၤဒီးတၢ် ဟီၣ်တၢ်ယၢၤလီၤဒီးမၤတဘၣ်ဘၣ်, ဒီးအဝဲအံၤမ့ၢ်ကဒီးဝဲဒၣ် Ukraine အတၢ်ဟူးတၢ်ဂဲၤဒိၣ်ဒိၣ်မုၢ်မုၢ်တဘျီကဒီးန့ၣ်လီၤ. ကဲ ပာ်ဖဲနီၢ်ကီၢ်န့ၣ် အိၣ်နီၢ်ကီၢ်အိၣ်တခါဒံး, တဲဝဲဒၣ်လၢဝ့ၢ်အမါဝံၤ လၢဝ့ၢ်အမါဝံၤန့ၣ် တဲဝဲဒၣ်လၢ คลังน้ำมันเมืองอำมาเวียถูกเผา ဘၣ်တၢ်ဒွဲၣ်အူကွံာ်သိလီၢ်လၢဝ့ၢ်အမါဝံၤတတီၤစ့ၢ်ကီးတဲဝဲဒၣ်, တၢ်ဖဲဖဲမနၤန့ၣ်အီၤ ခီပညီန့ၣ် တဘျီဃီဒီး တၢ်ဒွဲၣ်ဝဲဒၣ် Wyvern အတၢ်လီၢ် လၢအအိၣ်ဝဲဒၣ်လၢ Krasnodar လၢအအိၣ်ဝဲဒၣ်လၢဝ့ၢ် န့ဝံ ဝံသးစူၤ န့ဝံ Novomikhailivka ဝံၤန့ၣ်ဒီး တဲဝဲဒၣ်လၢဝ့ၢ်အမါဝံၤနာ်က့ အသိလီၢ်ဘၣ်တၢ်ဒွဲၣ်ကွံာ်စ့ၢ်ကီးဝဲဒၣ်န့ၣ်လီၤ. တနၤဃီဃီန့ၣ်ဒီး တၢ်တရူၢ်ဘၣ်ဝဲဒၣ်သၢတီၤကကန့ၣ်မး, ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ တၢ်ဘျုး.